ဆၢဂ့ၤဆၢဝါဘၣ်ယပှၤကလုာ် ကညီဖိကီၢ်ချၢကီၢ်ပူၤနီၤ, ကီၢ်သူလ့ၤထံဖိကီၢ်ဖိ ကီၢ်ချၢကီၢ်ပူၤ, ဂီၤနံၤဟါလၢအဂ့ၤလီၤနီၤ. မ်သုကအိၣ်ဆူၣ်အိၣ်ချ့ဒီး မၤန့ၢ်အီၣ်ကဲအီၣ်ကၢၤအီပှဲၤ အိၣ်ကၢခိၣ်ဃိပှဲၤန့ၣ်, မ့ၢ်သုးခိၣ်သးမံညီဖိအတၢ်ဆၢဂ့ၤဆၢဝါသုလီၤနီၤ. ဒီးတၢ်တဟါညါအံၤဒိးန့ၢ်ဘၣ်တၢ်ကစီၣ် လၢကီၢ်ရ့ၣ်ဘျ့ၣ်ဒီးသုးက့လွံၢ်တကပၤ, နကဲတၢ်ကစီၣ်န့ၣ်ဖုၣ်ဖုၣ်ဃိလီၤနီၤ. ပကတဲဒ်လဲၣ်န့ၣ် ဖဲ 25 သီအနံၤန့ၣ်နီၤ, ပကတဲဒ်လဲၣ်န့ၣ် လၢထံဆၢကီၢ်ဆၢတကပၤ, လၢဘီတံၢ်ဃီတကပၤန့ၣ်နီၤ, ကဲဝဲဒၣ်လၢန့ၣ် သုးက့လွံၢ် တြီဃာ်ဝဲဒၣ်ကျဲ, မ့မ့ၢ်လၢထံဖိကီၢ်ဖိဒီးကမျၢၢ်လၢကဟဲက့ၤလီၤဆူကီၢ်ကၠီၣ်တဲၣ်န့ၣ် ပျဲထီၣ်ဝဲလီၤ, ပျဲလီၤဝဲလီၤ. လၢအိၣ်လၢကီၢ်ကၠီၣ်တဲၣ်ဒီးကက့ၤထီၣ်ဆူအမူၤဃီဒ်န့ၣ်, အီၤဆူကီၢ်ပယီၤတကပၤဒ်န့ၣ်, ဆူကညီကီၢ်ဃီတကပၤန့ၣ် တပျဲဝဲဘၣ်. မ့ၢ်ခီဖျိလၢသုဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒ်လဲၣ်ဒ်လဲၣ်ဒုးတဲတဘၣ်ဘၣ်. အဃိန့ၣ် အဝဲသ့ၣ် မ့မ့ၢ်လၢသဝီဖိလၢအိၣ်လၢအမူၤ မ့ၢ်ဂ့ၤ ကဆီဝါမ့ၢ်ဂ့ၤ, အိၣ်လၢကညီကီၢ်ဃီတကပၤန့ၣ်နီၤ, အပျဲလီၤဝဲဒၣ်လၢကဟဲက့ၤလီၤဆူဒီးယိၤကီၢ်န့ၣ် အပျဲလီၤဝဲလီၤ. မ့မ့ၢ်လၢအိၣ်လၢကီၢ်ကၠီၣ်တဲၣ်ဒီးကက့ၤထီၣ်ဆူ ကညီကီၢ်ဃီတကပၤန့ၣ်နီၤ, အတြီဃာ်ဝဲဒၣ်, မ့ၢ်သုဝဲသ့ၣ်အတၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒ်လဲၣ်ဒုးတဲတဘၣ်ဘၣ်နီၤ, နကဲဝဲသ့ၣ်ဒုး ပာ်ဖှိၣ်သးဖးဒိၣ်လံ. အဝဲသ့ၣ်အတၢ်ရဲၣ်တၢ်ကျဲၤဃီန့ၣ် ဒ်သိးဒီးပှၤဆှၢထီၣ်န့ၢ်ယၤတၢ်ကစီၣ်အသိးန့ၣ်ခီန့ၣ်, ပကတဲဒ်လဲၣ်န့ၣ် သုဝဲသ့ၣ်အတၢ်တိာ်အတၢ်ရဲၣ်တၢ်ကျဲၤဃီန့ၣ်, လၢဒၣ် ကမၤဝဲဒၣ် ပယီၤအစခါ လၢ ကၠီၣ်မဲဒီး, ဒီး မ့ၢ်မၤဝဲလၢကၠီၣ်မဲဒီးတကပၤန့ၣ် ပကတဲလဲၣ် မ့မ့ၢ်လၢသုးက့လွံၢ် ဒီးသုးက့ဃုမ့ၢ်ဂ့ၤ, ဒီးသုးရ့ၣ် 10 မ့ၢ်ဂ့ၤန့ၣ် ဟဲက့ၤသးဖှိၣ်လိာ်သးဆူ အမူၤတကပၤ မ့ၢ်တၢ်ရဲၣ်တၢ်ကျဲၤဒ်လဲၣ် ဒုးတဲတဘၣ်ဘၣ်. ဒ်သိးဒီး သုဝဲသ့ၣ်ဆှၢန့ၢ်ယၤတၢ်ကစီၣ်အသိး ဒ်အဝဲသ့ၣ်အတၢ်ရဲၣ်တၢ်ကျဲၤဃီန့ၣ်အိၣ်ဒၣ်လၢဒၣ် ကမၤဝဲဒၣ် ပယီၤဖီၣ်စခါခံတီၤန့ၣ်လီၤ. ဝ့ၢ်တၢ်အဲၣ် ဒီးကၠီၣ်မဲဒီးလီၤ. မ့ၢ်ဝ့ၢ်တၢ်အဲၣ်ဒီးကၠီၣ်မဲဒီး ယကနၣ်ဝဲတဘီၣ်ဒီးသးဒီးအမူၤ တ့ၢ်ကဆီဝါသ့ၣ်ဒီး အိၣ်ကီးဖးယံၤညါဒီး ပမ့ၢ်ထီၣ်ကီးကၠီၣ်မဲဒီးဝ့ၢ်တၢ်အဲၣ်ဒုးကဘၣ်အိၣ်သးဆူကမူၤသွံဃီတကပၤသ့ၣ်, ဟဲက့ၤလီၤအိၣ်က့ၤဆူကွံဝါသ့ၣ် လၢအမူၤဃီတကပၤဒုး ယကနၣ်ဝဲတဟီၣ်ကပၤယၤလဲၣ်. ဖဲန့ၣ်ခီဒုၣ်ဒါတအိၣ်န့ၣ် အိၣ်ဒၣ် KTLA တဒူၣ်လီၤဒီး မ့ၢ်အတၢ်ရဲၣ်တၢ်ကျဲၤအိၣ်လၢ KTLA ဃီတကပၤဒုးတဲတဘၣ်ဘၣ်နီၤ. အဃိန့ၣ် ဒ်သိးယတဲတ့ၢ်သုအသိးလီၤ. ကညီဖိ ကဒဲကဒဲ သုတထီဒုၣ်ထီဒါလိာ်သးတဂ့ၤ. တၢ်ဒုးတၢ်ယၤမ့ၢ်ကဲဒၣ်လၢကညီဖိကဒဲကဒဲဒုးန့ၣ် လီၤမဲာ်ဆှးဖးဒိၣ်ညါ လၢထံဂၤကီၢ်ဂၤနီၤ. အဃိန့ၣ် အဲၣ်ဒိးဒုးသ့ၣ်ညါသုလီၤ. ကညီဖိကဒဲကဒဲ မ့ၢ်အိၣ်ထီၣ်ဒီးတၢ်ဒုးတၢ်ယၤ မ့ၢ်အိၣ်ဒီးတၢ်ဂာ်သွံၣ်ဂာ်စီၤ မ့ၢ်အိၣ်ဒီးတၢ်သံတၢ်ပှၢ်န့ၣ် လီၤမဲာ်ဆှးလၢဒၣ် ပဝဲဒၣ်ပကညီဖိလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် ဒီးကညီဒီတကလုာ်ညါ လီၤမဲာ်ဆှးဖးဒိၣ်ညါ. အဃိန့ၣ်ဒီး တဲကဒီးတဘျီဒီး ဖဲ 25 သီန့ၣ်နီၤ ယဒိးန့ၢ်ဘၣ်တၢ်ကစီၣ်ဖဲ 25 သီ ပှၤလၢအမူၤလၢကညီကီၢ်ဃီတကပၤန့ၣ်နီၤ ဟဲက့ၤလီၤဆူကီၢ်ကၠီၣ်တဲၣ်န့ၣ် ပျဲလီၤဝဲခဲလၢာ်လီၤ. လၢအိၣ်လၢကီၢ်ကၠီၣ်တဲၣ်ဒီး ကက့ၤထီၣ်ကဆူဒၣ် ကညီအကီၢ်စဲၣ်ဃီန့ၣ် တပျဲက့ၤထီၣ်ဝဲလၢၤဘၣ်, တြီဃာ်ဝဲဒၣ်, ဆိကမိၣ်ကတြီဝဲဒၣ်တစိၢ်တလီၢ်လီၤသ့, လၢကတြီဝဲဒၣ်ထီဘိထီဃာ်ဒုး ဆိကမိၣ်ဒုးတမ့ၢ်ကီးဘၣ်. ဖဲဒၣ်ဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဃီဒီး ကတြီဃာ်ဝဲထံဖိကီၢ်ဖိဒီးကမျၢၢ်လီၤ. သုတကမၣ်လၢသးတဂ့ၤ, ဒီးသုတကမၣ်သဝီဖိဒီးဒုၣ်ဒါတဂ့ၤအဂီၢ်န့ၣ် ကတြီဃာ်ဝဲဒၣ်ဒ်န့ၣ်လၢကတၢၢ်နီၤ. မ့တမ့ၢ်ဃီမ့ၢ်အဝဲသ့ၣ်အတၢ်ရဲၣ်တၢ်ကျဲၤလၢ ထံဆၢကီၢ်ဆၢတကပၤဒီး ဘၣ်ယိၣ်လၢထံဖိကီၢ်ဖိဒီးကမျၢၢ် ကထံၣ်ထွဲအခံဧါ, ကနၢ်ပၢၢ်ထွဲအခံဒီး သုဝဲသ့ၣ်အတၢ်ဘံၣ်တၢ်ဘၢကထူၣ်ဖျိတခီဧါ, ဒုးတဲတဘၣ်ဘၣ်နီၤ. အဝဲန့ၣ်ဒုးန့ၣ် အိၣ်လီၤတဲာ်လၢသုဝဲသ့ၣ်အတၢ်ရဲၣ်တၢ်ကျဲၤအဖီခိၣ်လီၤနီၤ. ဒီးခံခါတခါန့ၣ်နီၤ ပကတဲဒ်လဲၣ်န့ၣ် ပကတဲဒ်လဲၣ်န့ၣ် လၢတၢ်ရဲၣ်တၢ်ကျဲၤလၢကၠီၣ်မဲဒီးဝ့ၢ်တၢ်အဲၣ်န့ၣ် ပှၤလၢအတီခိၣ်ရိၣ်မဲဒၣ်ဃီန့ၣ်နီၤ, မ့ၢ်ဝဲဒၣ်သုးခိၣ်မူဂ့ၤ, သုးခိၣ်ဒါဒါ, ကမၤကၠီၣ်မဲဒီးဂၤ ကမၤဝ့ၢ်တၢ်အဲၣ်ဂၤ ကမၤဖဲလဲၣ်တီၤတဲတဘၣ်ဘၣ်. မ့မ့ၢ်လၢပှၤဆှၢန့ၢ်ယၤတၢ်ကစီၣ်ဒ်န့ၣ် ကမၤကၠီၣ်မဲဒီး, ကၠီၣ်မဲဒီးဒုး အဝဲသ့ၣ်ကတဲာ်ကတီၤသးလၢယဲဝဲဒၣ်တၢ်ပူၤဒီးတၢ်တ့ၢ်, ကၠီမဲဒီးအဖီအိၣ်န့ၣ် ဒ်သိးယတၢ်နၢ်ဟူအသိးန့ၣ် ဘၣ်မၤကီးဃ့ဖိကညါ, တၢ်ပူၤထူၣ်ဖျိဒီးတုၤဒီးလၢတၢ်ပလဲၤအအိၣ်န့ၣ်ညါ တၢ်ပူၤလၢဟီၣ်ခိၣ်လာ်န့ၣ်နီၤ, ဒ်သိးယဒိးန့ၢ်ပတၢ်ကစီၣ်အသိးန့ၣ် တၢ်ပူၤဝဲန့ၣ် ခူၣ်သးလၢဟီၣ်ခိၣ်လာ်န့ၣ် ဖျိဒီးလၢတၢ်ပလဲၤစခါဂၤဖဲလဲၣ်တဲတဘၣ်ဘၣ်, လဲၤလဲၤတုၤနီတဘျီဘၣ်ကၠီမဲဒီး, လၢညါခါ နနၢ်ဟူတၢ်အမံၤလီၤ. ကၠီမဲဒီးဒီးတီသီလိသ့ၣ် တၢ်အိၣ်ထဲဒုၣ်ဒါဒီးထီၣ်အဆူ ခ့တၢ်သ့ၣ် အခါန့ၣ် ပအိၣ်ခါန့ၣ်တၢ် ပယီၤအဖိစခါန့ၣ်အိၣ်ဒီးတီသီလိဒီးကၠီမဲဒီး ခ့တၢ် တီဃဲၣ် ဖီတီၣ်လ့ ပှဲၤန့ၣ်လီၤ. ဖဲဒၣ် ဖဲန့ၣ်တကပၤဝဲန့ၣ် ပယီၤအစခါအိၣ်ဝဲဒၣ်ယဲၢ်ဖျၢၣ်လီၤ. တီသီလိသ့ၣ် ကၠီမဲဒီး ခ့တၢ် တီဃဲၣ် မ့ၢ်ဝံၤဒီးဖီတီၣ်လ့လီၤ အိၣ်ယဲၢ်ဖျၢၣ်လီၤ. အဘီညိ ကိညၣ်လၢ တဂၤလၢခါမ့ၢ်အါတခါတဲတဘၣ်ဘၣ်. မ့ၢ်လီၤဆူန့ၣ်ခါန့ၣ်အိၣ်ဝဲဒၣ်ဝ့ၢ်တၢ်အဲၣ် အိၣ်ဒီးဃုခါ ဃုစခါ ဝ့ၢ်တၢ်အဲၣ်စခါန့ၣ်ကဲအိၣ်ဖးယံာ်လံဒီး ဝဲန့ၣ်လီၤ. ဒီးကလဲၤကဒီးဆူညါအသီတခါန့ၣ်နီၤ ဘၣ်ဃးလၢ ချံဂီၢ်တကပၤနီၤ, ပှၤလၢအဃ့ၢ်ထီၣ်ဃ့ၢ်လီၤဒီးချံသ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒၣ်အခိအသွဲလၢ gate လၢတြဲၤန့ၣ် ချံတဘ့ၣ်န့ၣ် 50000, ချံတဘ့ၣ်န့ၣ် 50000 အထီၣ်အလီၤ, ဟဲလီၤဒီး 50000 လီၤ က့ၤထီၣ် 50000 လီၤ. ချံတဘ့ၣ်န့ၣ် 50000 အဃိန့ၣ် ထံဖိကီၢ်ဖိစ့ၢ်ကီး ကအုကစွါလီၤ. တနံၤကဲယတၢ်ဆိကမိၣ်ဒ်န့ၣ် ချံတဘ့ၣ် 50000 န့ၣ် မ့တမ့ၢ်ဘၣ်ခီန့ၣ်မ့ၢ် ချံဝဲန့ၣ်ခီန့ၣ်မ့ၢ် စိာ်ကိာ်ကူဝဲဒၣ်လူၤမီၢ်ခိၣ် လၢကိးလၢဘီၣ်လိန့ၣ်ခါတဲတဘၣ်ဘၣ်. မ့ၢ်တထုဝဲလၢပှၤကညီလၢၤဘၣ်ခီဒီး မ့ၢ်ထုဝဲလၢချံတဘ့ၣ်အဖီခိၣ်ခါ တဲတဘၣ်ဘၣ်. ယဆိကမိၣ်ဒ်မ့မ့ၢ်ချံလၢ ဟးလိာ်ခိၣ်လိာ်ကွဲဒုး ကထုဝဲကီးဘၣ်လဲၣ်. ကမ့ၢ်ဒၣ်ကီၢ်သဲး ပှၤမၤကူၣ်မၤကၤရၢန့ၣ်ကတနီၤ, တၢ် ပကတဲဒ်လၢညါဟါ ကီၢ်သဲးအါကၢဒီး ပှၤဝ့ၢ်တၢ်အဲၣ်ဟဲစိာ်ဆါလီၤတၢ်လၢထံထၣ်န့ၣ် ဟဲလီၤဒီးချံ ပှဲၤပှဲၤချံ ပှဲၤပှဲၤချံတၢ်ဖိတၢ်လံၤ မိၢ်ဖိခွါဖိဒီးတၢ်အီၣ်တၢ်အီမး အဃိန့ၣ် ယဆိကမိၣ်ကထုဝဲန့ၣ်ကီတဲတဘၣ်ဘၣ်နီၤ. ချံတဘ့ၣ် 50000, ယဆိကမိၣ် 50000 ဒုး ဆိကမိၣ်ကဘၣ်ဒီးက့ယိၤလီၤ, နံၣ်ဆံယၤထိလး 50000, 50000, မ့ၢ်က့ယိၤက့ပယီၤဒုး ဆိကမိၣ်ကဘၣ်ဒီး က့ပယီၤလီၤတဲနီၤ, မ့ၢ်လၢက့ယိၤ 50000 ဒုး ခံပူၤဖိဒီး, အဃိန့ၣ် ဂဲၤကိးကဒဲးဒဲးလီၤ, ဂဲၤလၢအဆီသးထံကျိနံၤန့ၣ်, အဖျၢၣ် 10 ဂ့ၤ 20 ဂ့ၤ ယဲၢ်ဖျၢၣ် ဃုဖျၢၣ်န့ၣ်, လဲၤတတီၤဒီးတြဲၤတဖျၢၣ်န့ၣ် ဘၣ်ဟ့ၣ်ဝဲ 50000, လဲၤတတီၤတြဲၤတဖျၢၣ်န့ၣ် ဘၣ်ဟ့ၣ်ဝဲ 50000. အဃိန့ၣ် မ့မ့ၢ်လၢချံဟးလိာ်ခိၣ်လိာ်ကွဲဒုး နဃ့ဒုး န့ၢ်ဘၣ်လဲၣ် အိၣ်ဘၣ်လဲၣ်. မ့ၢ်ကဘၣ်မ့ၢ်ဝဲချံလၢကိၣ်ကူ, ကိၣ်သဲးကရၢန့ၣ်မး, မ့ၢ်တမ့ၢ်ဝဲလူၤကိၣ်ကူကရၢတဲတဘၣ်ဘၣ်. ဃ့ဝဲလၢချံတဘ့ၣ်အဖီခိၣ် မ့တမ့ၢ်ဃ့ဝဲလၢပှၤကညီတဂၤဘၣ်ခါမ့ၢ်, မ့တမ့ၢ်တဃ့ဝဲလၢပှၤကညီတဂၤဘၣ်ဒီး ဃ့ဝဲလၢချံတဘ့ၣ်အဖီခိၣ်ခါတဲတဘၣ်ဘၣ်နီၤ. ပှၤဆှၢန့ၢ်ယၤတၢ်ကစီၣ်န့ၣ် ဆှၢဝဲဒၣ်ချံတဘ့ၣ်န့ၣ် ဃ့ဝဲဒၣ် 50000 လီၤ. အလဲၤက့ၤထီၣ်မ့ၢ်ဂ့ၤ ဟဲက့ၤလီၤမ့ၢ်ဂ့ၤ တဲတဘၣ်အိၣ်န့ၣ်ဟီဒုး, မ့မ့ၢ်လၢထီၣ်ဃီဒီး မ့ၢ်စိာ်ဒီး ယိၤကီၢ်အတၢ်ဖိတၢ်လံၤ မ့ၢ်ဟဲက့ၤလီၤလၢဟဲက့ၤစိာ်ဒီး ကီၢ်ပယီၤတၢ်ဖိတၢ်လံၤတဲတဘၣ်ဘၣ်နီၤ. အဝဲန့ၣ်ခီန့ၣ် ဃုသ့ၣ်ညါကလဲၤခံလီၤ. ချံတဘ့ၣ် 50000 ခီန့ၣ် ကတဲလၢပှၤဆှၢန့ၢ်ယၤလၢတၢ်ကလုၢ်ဒီး လၢကတဲယၤအသေးစိတ်ခီဒီး တဲယၤတန့ၢ်စ့ၢ်ကီးဘၣ်. အဃိန့ၣ် ပကတဲယဲလၢန့ၣ် မ့ၢ်ဒီးတၢ်ဒုးသ့ၣ်ညါလီၤက့ၤသုဒ်လီၤ. ဒီးမ့မ့ၢ်လၢအပူၤကွံာ် ယပာ်လီၤတၢ်ကစီၣ် လၢ ဘၣ်ဃးလၢ မဲာ်ဖၠးကီးတကပၤ မိၢ်တကါန့ၣ် ခီလီၤဝဲဒၣ်ဆူ ခီလီၤဝဲန့ၣ်ဆူထံကျိဘးခီကီးတကပၤလၢမုၢ်ထီၣ်တကပၤလံ. ဘၣ်ဆၣ် ပကတဲလဲၣ်ဒီး တၢ်ထီကိၢ်န့ၣ်ခီန့ၣ် ကဲဝဲဒၣ်လၢ က့ၤကဒါက့ၤ, မ့ၢ်က့ၤကဒါက့ၤခီန့ၣ် မ့ၢ်အပိာ်စၢ်ဒ်လဲၣ်ခီတဲတဘၣ်ဘၣ်. မ့ၢ်ခီဖျိတထ့ဖိတထ့လံၤ, တထ့ဖိတထ့ငဲၢ်ကရၢဒီး ကဖီဒီးကျဲဆူဒၣ် ပကတဲယဲလဲၣ်န့ၣ် ဆူထံဆူကီၢ်ဆၢန့ၣ် မ့ၢ်တၢ်တညီဘၣ်အဃိဒီး အဝဲသ့ၣ်က့ၤကဒါကတဲတဘၣ်ဘၣ်. မ့တမ့ၢ်မ့ၢ်အတၢ်ဘံဘူစိာ်ဃာ် တၢ်စံၣ်စိၤဘီနုာ်အဃိဒီး အဝဲသ့ၣ် တမၤက့ၤဝဲလၢၤဘၣ်ဃီတဲတဘၣ်ဘၣ်နီၤ. အဃိန့ၣ် ကါလၢအခီလီၤဝဲဒၣ် ပကတဲ မ့ၢ်ခိၣ်ဧါ လဲၤယ့ဧါ ကိးဘၣ်ဘၣ်. ကါထီကိၢ်ကန့ၣ် လၢခူၣ်ခဲခူၣ်လၢဘီ ကျဲဘီဖီဒီး ခီက့ၤကဒါက့ၤဝဲလံတဲဝဲဒၣ်, က့ၤကဒါက့ၤဝဲလံ. မ့ၢ်ခီဖျိလၢ မ့ၢ်မၤဝဲတညီဘၣ်ဃီ, မ့တမ့ၢ်အကျိၤလၢာ်အစ့လၢာ်ဃီတဲတဘၣ်ဘၣ်နီၤ, က့ၤခီကဒါက့ၤဝဲလံ. မ့မ့ၢ်ခဲနံၤဃီန့ၣ် ပကတဲမးလၢ ကီၢ်သူလ့ၤဟီၣ်ကဝီၤပူၤ, လၢကီၢ်သူလ့ၤအဟီၣ်ကဝီၤ, ပှၤလၢမၤသးကိးလီၤသးလၢ တဲထံ တဲထံအဆံးအဖိအပြံအိၣ်ဒံးနီၤ. အဃိန့ၣ် ခဲနံၤ သုးခိၣ်စီၤဒါဒါဒုး, သုးခိၣ်စီၤဒါလၢသုးရ့ၣ် 12 အသုးရ့ၣ်အဃိဒုးန့ၣ် အဝဲကဲဝဲဒၣ် တဲထံဖိတဂၤဒီး အဝဲအိၣ်ဒီးအမဲခိၣ်သၢခိၣ်, အမဲခိၣ်န့ၣ် ဘှီကျဲပၢပၢလီၤဝဲ လၢဆီဝါကျဲ, လၢကၠီမံသွ့ကျဲန့ၣ် မၤတၢ်ပၢၢ်ဆၢဂၤဒုးဖဲလံာ်ယီၢ်တခိၣ်ပှ့ၤအီၤန့ၢ်ဘၣ်, စံးလၢမဲခိၣ်ဂ့ၤ စံးလၢ motorcycle တဂ့ၤ, ဖဲလံာ်ယီၢ်တခိၣ်ပှ့ၤဒၢးန့ၢ်ဘၣ်, ဖဲလဲၤခီဆံးဘၣ်စ့တပာ်နီတဘၣ်အိၣ်, ပာ်ဆၢကတီၢ်ခဲနံၣ်ပှၢ်, ခိၣ်နၢ်လၢတလီၤဂာ်လၢခိၣ်နၢ်လၢၤဘၣ်, လီၤဂာ်လၢသထ့သဂီၢ် လီၤဂာ်လၢသဲမုၢ်သဲထံ, အိၣ်ထီၣ်ဒီးမုၢ်ကျိၤဝဲၤကွာ် အိၣ်ထီၣ်ဒီးမိၢ်တိၢ်ကါ အိၣ်ထီၣ်ဒီးလဲၤယ့ အိၣ်ထီၣ်ဒီး bulldozer, ပှၢ်, တၢ်န့ၣ်ပကိးလၢ တၢ်ပၢၢ်ဆၢပှၤဒုးထံဒုးကီၢ်ကသ့အီၤ ပှၤလိၣ်က့ၤအထံအကီၢ်, ပှၤလိၣ်ဘၣ်က့ၤအတၢ်သဘျ့ ပှၤလိၣ်ဘၣ်တၢ်ခွဲးတၢ်ယာ်, ပတဲသ့ယၤဒၣ်ဝဲန့ၣ်, ပကိးတသ့ဘၣ်, ပဘၣ်ကိးလၢသဲထံလီၤ. အဃိန့ၣ် သုဝဲသ့ၣ်မၤန့ၢ်က့ၤတၢ်, မၤန့ၢ်က့ၤတမုၢ်ကျိၤဝဲၤကွာ် အတၢ်ကဲဘျုးကဲဖှိၣ်န့ၣ်ဝဲဒၣ်ကစၢ်တဂၤအဂီၢ်လီၤ. တကဲဘျုးကဲဖှိၣ်ဒီးသုးမုၢ်သံၣ်ဘိအဂီၢ်ဘၣ်. သုးမုၢ်သံၣ်ဘိဘၣ်ထုးအီၣ်မိၢ်ခံထီၣ်လီၤ. မ့မ့ၢ်လၢခိၣ်နၢ်အီၤန့ၣ်မတၤလဲၣ်, အိၣ်ထီၣ်ဒီးအမိၢ်တိၢ်ကါ အိၣ်ထီၣ်လဲၤယ့ အိၣ်ဒီးဟံၣ်တဖျၢၣ်ခံဖျၢၣ်လီၤ. အဝဲသုးခိၣ်ဖိလ့ဘီအါဂၤဒီးဟံၣ်တဖျၢၣ်လီၤ, လၢဘီတံၢ်န့ၣ်လီၤ. ကးဒီးဘီလံဂၤဒီး ယထံၣ်ပှၤပာ်လီၤတၢ်ဂီၤတခါ, ပှၤထိၣ်ဟံၣ်ထိၣ်ဃီ ပၢပၢမး, ထိၣ်ဟံၣ်လီၢ်ဃီလီၢ်မဲာ် မ့ၢ်ဂၤတမ့ၢ်ဂၤ ညါတဲတဘၣ် တတဲဖျါဝဲလၢအမံၤဘၣ်ဒီး ယထံၣ်လၢပှၤပာ်လၢ video ပူၤလီၤ. တကွဲးဖျါဝဲအဂ့ၢ်အကျိၤဘၣ်ဒီး တဘၣ်ဖျါဝဲကီးဘၣ်. အဃိယထံၣ်ညီယထံၣ်တြီတြီဖိဒံးလီၤ နကဲန့ၣ် မ့ၢ်ဘၣ်လၢသုးခိၣ်ဖိလ့အဟံၣ်ဂၤတဲတဘၣ်ဘၣ်နီၤ. ဒီးအဝဲအကျိၣ်အစ့အိၣ်ဒံးဒီးအဝဲကမၤဝဲန့ၣ်, ဘှီဝဲဖျၢၣ်ဖျၢၣ်ခံဖျၢၣ်ဘှီ, ကွၢ်လၢအစ့အိၣ်ဒီးဘှီဝဲကဲန့ၣ်ဘှီတဝဲ, တၢ် ဖဲဝဲသ့ၣ်အိၣ်မူဒံးတစိၢ်တလီၢ်, ဒီးအဝဲသ့ၣ် သုဝဲသ့ၣ်ကဲခိၣ်နၢ်ဒံးအခါဒီးအဝဲသ့ၣ်မၤဝဲန့ၣ်, မ့မ့ၢ်လၢသုဝဲသ့ၣ်အကဲဒိၣ်ကဲပှၢ်တဝဲဒၣ်ဒီး ခိၣ်နၢ်ဟီဒီးကဲဒိၣ်ကဲပှၢ် မ့မ့ၢ်ပှၤသုးမုၢ်သံၣ်ဘိဃီဒီး အီၣ်အံသၣ်အိၣ်ဆိကမိၣ်တအိၣ်ဘၣ်, ယဆိကမိၣ်ဒုး အဘီညိကကိညၢ်တဂ့ၤဂၤတနီၤ, ကအီၣ်ဘၣ်က့ၤအံသၣ်သ့ၣ်ဆိကမိၣ်သ့ၣ် မိၢ်ဖိခွါဖိဒ်န့ၣ်နီၤ, လၢအပူၤကွံာ်ဒ်ကနၣ်ဖးဃဲးညါမး, နကခဲနကတနၢ်ဟူလၢ သုးမုၢ်သံၣ်ဘိကအုကစွါလၢၤမး, ယဆိကမိၣ်လၢ ကအီၣ်ဘၣ်က့ၤ အီဘၣ်က့ၤကၢးဒ်နီၤ, တၢ်အခိၣ်နၢ်မၤမုၢ်ကျိၤဝဲၤကွာ်မၤ အီၣ်စံးဘှါယ့ဘၣ်မနုၤညါဒုး အတံၤအပျဲၢ်ဒုးကဘၣ်ဖှီၣ်ဘၣ်ယာ် ကဘၣ်နးဘၣ်ဖှီၣ်ဒုးမ့ၢ်ဂီၢ်ဘၣ်လဲၣ်. အဃိန့ၣ်ဒီး ယကလဲၤ ယကကနၣ်က့ၤကါ ပှၤတဂၤဆှၢယတၢ်ကလုၢ်ယဘီဒ်နီၤ, ကနၣ်ပှၤဆှၢန့ၢ်ယတၢ်ကစီၣ်ဒုးဝံၤန့ၣ်နီၤ, တဲလဲၣ်မ့မ့ၢ်လၢယသံကွၢ်လၢ KTLA ဟီဒုးန့ၣ် ထံဆၢကီၢ်ဆၢဒုးတၢ်လီၤဆီလိာ်ဘၣ် တဲဝဲဒၣ် အိၣ်ကနၣ်အိၣ်ကနၣ်ယါန့ၣ်လီၤ. တၢ်လီၤဆီဒုးတအိၣ်နီတမံၤဘၣ် တဲဝဲဒၣ်နီၤ, လၢပကတဲလၢပအိၣ်ဃီတကပၤဒုးန့ၣ် တၢ်လီၤဆီလိာ်နီတမံၤဘၣ် တဲဝဲဒၣ်, သံကွၢ်ဖဲဒၣ်ဘီတံၢ်ကီၢ်ဆၢ ဖဲဒၣ် ပကတဲလဲၣ်န့ၣ် KTLA လၢသုးရ့ၣ်တၢ အသုးရ့ၣ်တၢ သုးရ့ၣ်ခိၣ်ပၢ်မှဲအသုးရ့ၣ် ကကွၢ်ခိၣ်နၢ်တဂၤ တဲဝဲဒၣ် တၢ်လီၤဆီတအိၣ်နီတမံၤဘၣ် တဲဝဲဒၣ်, အိၣ်ကနၣ်အိၣ်ကနၣ်ယါအံၤလီၤ. အိၣ်ကနၣ်အိၣ်ကနၣ်ယါ လဲၤမးနံၤဖိသီဖိနံၤဖိသီဖိလီၤ တဲဝဲဒၣ်, လၢပကဒိးန့ၢ်ဘၣ်တၢ်ကီတၢ်ခဲ ပကနၢ်ဟူနၢ်သ့ဒၣ်ဒုးတအိၣ်လီၤတံၢ်လီၤမံနီတမံၤဘၣ် တဲဝဲဒၣ်, အိၣ်ဒၣ်တၢ်လီၤဆီဒုးနီတမံၤ အိၣ်ဒၣ်ကနၣ် အိၣ်ဒၣ် အိၣ်ကနၣ်အိၣ်ကနၣ်ယါန့ၣ်လီၤ တဲဝဲဒၣ်. အဃိန့ၣ်ဘၣ်အိၣ်ကနၣ်လီၤ. မ့ၢ်ခိးကနၣ်လၢတၢ်ကစီၣ် နၤတဲမျိုး ယၤတဲမျိုးဒ်န့ၣ်အိၣ်ဒၣ် ပဘၣ်ဆိကမိၣ်တၢ်ဒီး ပခိၣ်နူာ်ခိၣ်တရံးဟးဂီၤလီၤ. အိၣ်ကနၣ်ဟီ, အိၣ်ကနၣ်ဟီပၢ်, နကဲအိၣ်ကနၣ်ဒီး ထီဘိန့ၣ် ပဝဲၤဒၢးန့ၣ်ကဘၣ်အိၣ်လၢပပျိၤဃိလီၤ. အဃိန့ၣ် ပအိၣ်မံခ့မံတပျ့ၤတသ့ဘၣ်. တၢ်လၢပဒုၣ်ပဒါန့ၣ် ဒ်သိးလၢကမၤန့ၢ်ဘၣ် နသးသမူတဖျၢၣ်န့ၣ် တမံခ့ဘၣ်, တမံတပျ့ၤဘၣ်. အတၢ်ကူၣ် ဒ်သိးနကတုၤလၢတၢ်အုၣ်က့ၤခီၣ်က့ၤန့ၣ် 24 နၣ်ရံၣ်လီၤ. နဲဒၣ် 24 နၣ်ရံၣ်အတီၢ်ပူၤ နဘၣ်ပလီၢ်ပဒီနသးလီၤ. နဘၣ် ready ဂၤထီဘိလီၤ, နဘၣ်အိၣ်ကတီၤသးထီဘိလီၤ. သုဒုၣ်ဒါသုတအူလီၤဆိ အစုလၢသုဖီခိၣ်တဂ့ၤန့ၣ် ပကဘၣ်အူလီၤဆိသုဝဲသ့ၣ်အီၤ. တၢ်ပကတဲလဲၣ်, အဝဲသ့ၣ်ဟဲဆူသုအိၣ်ဃီဒီး တမ့ၢ်သုလဲၤဆူသုအိၣ်ဃီဒီး, မ့ၢ်ဟဲဆူသုအိၣ်ဃီဒ်န့ၣ် အိၣ်ဒၣ်သုကဘၣ်အူလီၤဆိလီၤ. အဃိဒီး ပကတဲတၢ်လီၤဆူၣ်လီၤဆီဒ်တအိၣ်နီတမံၤအဟါဝဲ, နကဲတၢတဘီန့ၣ် ဘီတံၢ်ကီၢ်ဆၢန့ၣ် ဘၣ်တၢ်တြီတံၢ်ဃာ်အသး, ပှၤလၢအက့ၤဆူ ကီၢ်ကၠီၣ်တဲာ်ဃီန့ၣ် ပျဲလီၤဝဲဒၣ်, အိၣ်လၢကီၢ်ကၠီၣ်တဲာ်ဟးက့ၤဆူကညီကီၢ်စဲၣ်ဃီန့ၣ် တပျဲဝဲဘၣ်နီၤ. မ့ၢ်တၢ်ဒုးသ့ၣ်ညါလၢက့ၤသုဒ်လီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဘျီကဒီး, လၢခံတဆၢဒီးခံတဘျီအံၤလဲၣ်, တဲဝဲလဲၣ်ကမၤက့ၤလၢခံတဆၢကဒီးဒီး